ကစၢ်အသး, ယသးယသုတမၤ, ယဘၣ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ်အသီ 10, 2023 ဒီးပကမၤလိသကိးလံာ်လူၤကၣ်အဆၢဒိၣ် 10 အဆၢဖိ 1 ပလၢ 42 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ လၢပှဲၤဒီးတၢ်ဘျုးတၢ်ဖှိၣ် တၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤ တၢ်ဃူတၢ်ဖိး တၢ်ဆိၣ်ဂ့ၤဆိၣ်ဝါကစၢ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဆှၢပှၤ နဆိၣ်ဂ့ၤပှၤ နအိၣ်ဒီးပှၤ နမၤစၢၤပှၤ တၢ်ဘျုးဒိၣ်မးလီၤ. ကတီၢ်ဒီးနၣ်ရံၣ်ပအိၣ်ကတဲာ်ကတီၤသး ကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤ ကွၢ်လီၤပှၤ ဆိၣ်ဂ့ၤဆိၣ်ဝါပှၤ ဒုးအါထီၣ်ဂီၢ်ထီၣ်ပှၤ လၢနကလုၢ်နကထါတၢ်မ့ၢ်တၢ်တီအပူၤ ပှဲၤတဂၤဘၣ်တဂၤ ဟံၣ်ဃီဒူၣ်ထၢဒူသဝီ တၢ်အိၣ်ဖှိၣ်ဖိသ့ၣ်တဖၣ် တၢ်မၢလီၤသ့ၣ်တဖၣ် ကစၢ်ကွၢ်လီၤက့ၤပှၤ ကစၢ်ဆိၣ်ဂ့ၤက့ၤပှၤ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ ဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဘၣ်ဃ့ၢ်မှံဟးဖျိး ကွၢ်လီၤပှၤ ဆိၣ်ဂ့ၤပှၤ အိၣ်ဒီးပှၤ ဒုးဘၣ်ဘျုးဘၣ်ဖှိၣ်ပှၤ ဃ့သးနၤခဲလၢာ်လၢခရံာ်ကစၢ်အမံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်လူၤကၣ်အဆၢဒိၣ် 10 အဆၢဖိ 1 ပလၢ 42 အတၢ်ဂ့ၢ်မိၢ်ပှၢ် လၢခဲခါကျိာ်အံၤန့ၣ် စံးဝဲဒၣ်လၢယ့ၣ်ၡူးမၢလီၤပှၤ 70 ဂၤလီၤ. ဒီးတၢ်ဂ့ၢ်အဂၤတမံၤန့ၣ် ဝ့ၢ်လၢအတစူၢ်တနာ်တၢ်တဖၣ် ဒီးတၢ်ဂ့ၢ်သၢမံၤတမံၤန့ၣ် ပှၤ 70 အတၢ်ဟဲက့ၤ, လွံၢ်ခါတခါန့ၣ် ယ့ၣ်ၡူးအသူၣ်ခုသးခုဝဲ, ဒီးလၢခံတခါန့ၣ် တဲဒၣ်လၢၡၤမရံဖိလၢအဂ့ၤတဂၤ, ဒီးတၢ်နီၤဖး ဃုမံၤတမံၤန့ၣ် ယ့ၣ်ၡူးအိၣ်သကိး နီၢ်မၤရံ နီၢ်မၤသၣ်အံၤန့ၣ်လီၤ. အဝဲလၢ Harper's Study Bible န့ၣ် အဝဲနီၤလီၤဝဲဒၣ်သၢခါလီၤ. The Mission of the Seventy ဒီးခံခါတခါန့ၣ် The Good Samaritan, ဒီးသၢခါတခါန့ၣ် Jesus Visits Mary and Martha အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤပတၢ်ဂ့ၢ်မိၢ်ပှၢ်ဒ်အမ့ၢ် ကီလ့ၢ်လီၤတဲာ် ခရံာ်မံၤဃိ, အဝဲပှၤ 70 န့ၣ် လဲၤဒီး စံၣ်တဲၤတဲလီၤမၤတၢ်သးခုကစီၣ် ဒီးမုၣ်ကီၤလ့ၢ်လီၤတဲာ်ဝဲဒၣ် လၢမူခိၣ်လၢကစၢ်သးဘိယ့ၣ်ၡူးခရံာ်အမံၤအဃိလီၤ. မရံ မၤရံ, မရံအီၤန့ၣ် ၡၤမရံလီၤ. မၤရံအီၤန့ၣ် နီၢ်မၤရံ နီၢ်မၤသၣ်အဒီပုၢ်ဝဲၢ်, မရံ မၤရံ ထီၣ်ထီဒိအံၤန့ၣ်လီၤ. အဝဲသ့ၣ်တဖၣ်န့ၣ် ဟ့ၣ်ထီၣ်ဝဲဒၣ် ဒိထီၣ်ထီသ့ၣ်တဖၣ် လၢအတၢ်ဒိကနၣ်ကစၢ်ယွၤအကလုၢ်ကထါဒီးအတၢ်မၤထွဲဒံး ကစၢ်ယွၤအတၢ်ဘၣ်အသးအသိးအံၤန့ၣ်လီၤ. တၢ်ကတိၤလၢညါ တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 1 လီၤ. အဆၢဖိ 1 န့ၣ်စံးဝဲဒၣ်, တၢ်န့ၣ်တဖၣ်အလီၢ်ခံဒီး ကစၢ်ပာ်လီၤစ့ၢ်ကီးပှၤလၢအဂၤ 70, ဒီးမၢအလဲၤခံဂၤတပူၤခံဂၤတပူၤလၢအမဲာ်ညါ ဆူကယဲၢ်ခူကယဲၢ်ဝ့ၢ် ဒီးကယဲၢ်အလီၢ် လၢအကစၢ်ဒၣ်ဝဲ ကလဲၤဝဲန့ၣ်လီၤ. အခီပညီန့ၣ်န့ၣ် လၢညါခီန့ၣ် ပကစၢ်သးဘိယ့ၣ်ၡူးခရံာ်မၢလီၤပှၤ 12 ဂၤ, ခဲန့ၣ် ပကစၢ်သးဘိယ့ၣ်ၡူးခရံာ်မၢလီၤပှၤအဂၤ 70, ခံဂၤတပူၤ ခံဂၤတပူၤ, ဒီးကလဲၤဆူခိခိၣ်ဒူသဝီဆၢ ဖဲအလဲၤတၢ်တပူၤလၢ်လၢ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်ကလုၢ်ထူလီၤ. ဒီးတၢ်ကတိၤလၢညါန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်စံးဝဲဒၣ် လဲၤတက့ၢ်. ဒီးတၢ်ကလုၢ်ထူန့ၣ်စံးဝဲဒၣ် လဲၤတက့ၢ်. တၢ်ကလုၢ်ထူန့ၣ် ဖဲအဆၢဖိ 1 လီၤ. ဒီးတၢ်ကတိၤလၢညါန့ၣ် ဖဲအဆၢဖိ 3 န့ၣ်စံးဝဲဒၣ် လဲၤတက့ၢ်. ကွၢ်ကွၢ်, ယမၢလီၤသုလဲၤတၢ် ဒ်သိဖိလၢထွံၣ်မံၤကျါအသိးန့ၣ်လီၤ. စ့ထၢၣ်မ့ၢ်ဂ့ၤ, တၢ်အီၣ်ထၢၣ်မ့ၢ်ဂ့ၤ, ခီၣ်ဖံးတဖၣ်မ့ၢ်ဂ့ၤ, အဝဲအဃိသတးန့ၣ် ပတၢ်အိၣ်မူန့ၣ် ပဘၣ်လဲၤတၢ်လီၤ. ဘၣ်ဆၣ်က့ဒီး ကစၢ်သးဘိယ့ၣ်ၡူးခရံာ် တမၢပလဲၤစိာ်တၢ်နီတမံၤအိၣ်ဒၣ်, ပ mission အ focus န့ၣ်အိၣ်ဒၣ် ပတၢ်လဲၤဒီး ပကဘၣ်ဒုးဟူထီၣ်သါလီၤ ပကစၢ်သးဘိယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤအကစီၣ်အံၤန့ၣ်လီၤ. အဃိသတးန့ၣ် တဲဒၣ်လၢ လဲၤတက့ၢ်, go your way. အဃိသတးန့ၣ်ဒီး ပဝဲလၢမ့ၢ်ပှၤခရံာ်ဖိယဲန့ၣ် ပဘၣ်လဲၤဒၣ် ပကစၢ်သးဘိယ့ၣ်ၡူးခရံာ်အကျဲလီၤ. ဒ်ပကစၢ်သးဘိယ့ၣ်ၡူးခရံာ်မၢလီၤပှၤမၢလိာ်ပှၤ ဒီးဟ့ၣ်စိဟ့ၣ်ကမီၤပှၤဒ်လဲၣ်ပှၤအသိးန့ၣ်ဒီး ပဘၣ်လဲၤလီၤ. ပတဘၣ်လဲၤလၢအခီပညီန့ၣ်န့ၣ် နိုင်ငံရေး စီးပွားရေး အခီပညီန့ၣ် တၢ်ဂုၤတၢ်ဂၤသ့ၣ်တဖၣ်လၢအကကဲထီၣ် တၢ်ထီဒုၣ်ထီဒါသ့ၣ်တဖၣ်ဘၣ်. ပဘၣ်လဲၤတၢ်လၢ တၢ်ဃူတၢ်ဖိး တၢ်အဲၣ်တၢ်ကွံအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. လဲၤတက့ၢ်. Go your way. တဘၣ်လဲၤလၢပှၤဂၤအကျဲတဂ့ၤ, တဘၣ်ပိာ်ပှၤဂၤအခံတဂ့ၤ, ပိာ်ပကစၢ်သးဘိယ့ၣ်ၡူးခရံာ်အခံ ဒီးလဲၤလၢပကစၢ်သးဘိယ့ၣ်ၡူးခရံာ်အကျဲအံၤန့ၣ်တက့ၢ်. တၢ်မၤလိတၢတမံၤအံၤန့ၣ်န့ၣ်မ့ၢ်ဝဲဒၣ် မၢလီၤလဲၤတၢ်ထွံၣ်မံၤကျါ သိဖိဃူဖိးဆူးဆါဘျါအံၤန့ၣ်လီၤ. အခီပညီနဘၣ်လဲၤတၢ် မၢလီၤဝဲဒီးကလဲၤတၢ် သိဖိလၢထွံၣ်မံၤကျါလီၤ. အဃိသတးန့ၣ်ဒီး သိဖိန့ၣ် ကဘၣ်လဲၤတၢ်လၢတၢ်ဃူတၢ်ဖိးအဂီၢ်, ဒီးကဘၣ်မၤဘျါက့ၤ တၢ်ဆူးတၢ်ဆါသ့ၣ်တဖၣ်အံၤန့ၣ်လီၤ. ကစၢ်သးဘိယ့ၣ်ၡူးခရံာ်န့ၣ် တမၢပလဲၤစိာ် စ့ထၢၣ်ဘၣ်. အခီပညီ နမ့ၢ်လဲၤစိာ်စ့ထၢၣ်န့ၣ်ဒီး အခီပညီ နသးန့ၣ်ကအိၣ်လၢ အခီပညီန့ၣ်န့ၣ် စီးပွားရေး ဒ်န့ၣ်စ့ၢ်. အဃိသတးလၢညါခီန့ၣ် 3M, merchants, military, mission, ဝဲပတၢ်န့ၣ်အိၣ်ဒၣ် mission လီၤ. တမ့ၢ် merchants လၢပကဘၣ်လဲၤစ့ထၢၣ်ဘၣ်, ပတဘၣ်လဲၤစိာ်တၢ်အီၣ်တၢ်အီ အခီပညီန့ၣ် လီၤဘှံးလီၤတီၤဒီး တဘျီခီ တဘၣ်လီၤဘှံးဘၣ်, တဘၣ်လဲၤတၢ်, တဘၣ်လဲၤစိာ်တၢ်အီၣ်တၢ်, တဘၣ်ဒိးခီၣ်ဖံးဘၣ်. အခီပညီ န focus န့ၣ် တဘၣ်မ့ၢ်ဝဲဒၣ်လၢ comfort ဘၣ်, တဘၣ်မ့ၢ်လၢ means သ့ၣ်တဖၣ် ကျဲသ့ၣ်တဖၣ်အဖီခိၣ်ဘၣ်. န focus န့ၣ် ကဘၣ်မ့ၢ်ဒၣ်လၢဒၣ် အခီပညီန့ၣ်န့ၣ် နတၢ်လဲၤအဖီခိၣ်လီၤ. အခီပညီန့ၣ် ခီၣ်ဖံးကထီၣ်တဲာ်ဧါ တဘၣ် focus လၢနခီၣ်ဖံး, ဒီးခီၣ်ဖံးတဂ့ၤလဲၤစ့ၢ်ကီး. အဃိသတးန့ၣ် ကစၢ်ယွၤမၢန focus လၢနတၢ်လဲၤအဖီခိၣ်လီၤ. ကတိၤဒိၣ်ပှၤဂၤလၢကျဲပူၤတဂ့ၤ, အဝဲနတၢ်တုၤအိၣ်အလီၢ်န့ၣ် နဘၣ်လဲၤ နဘၣ်သးစၢၢ်ဆၢ ထံၣ်လိာ်သးဒီးပှၤဂၤ, ဒီးပိာ်ပှၤဂၤအခံ ကတိၤဒိၣ်ပှၤဂၤ တဘၣ်မၤဒ်န့ၣ်တဂ့ၤ. အဝဲန့ၣ်န့ၣ် မ့ၢ်ဒ်သိးဒီးယွၤအဘီအမုၢ် အတၢ်ကတုၤအိၣ်ဝဲဒၣ်ဆူတၢ်လီၢ်အဂုၤအဂၤသ့ၣ်တဖၣ်အံၤန့ၣ်လီၤ. ဒီးလၢတၢ်မၤလိအဂၤကဲန့ၣ် အဝဲတဲဒၣ်လၢကစၢ်သးဘိယ့ၣ်ၡူးခရံာ်န့ၣ် မၢလီၤပှၤလၢ group, နမၤတၢ်သးခုကစီၣ်နဘၣ်လဲၤလၢ group လီၤ. ပှၤ 10 ဂၤတတီၤ 10 ဂၤတတီၤ အိၣ်ဒီးအ focus လၢကဘၣ်လဲၤတုၤဆူတၢ်လီၢ်ဆူလဲၣ်ဆူလဲၣ်, ကဘၣ်လဲၤဝဲဒၣ် အိၣ်ဒီးတၢ်သူၣ်ဒူသးဒူလီၤ. သိလၢထွံၣ်မံၤကျါ ကဘၣ်ကူၣ်သ့ဒ်ဂုၢ် ကဆီဒ်ထိၣ်လွံၢ်အသိးန့ၣ် အိၣ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲတၢ်မၤလိ 1 အဆၢဖိ 1 ပလၢ 12 န့ၣ်လီၤ. အဆၢဖိ 1 န့ၣ် ဖးဝံၤလံ တၢ်န့ၣ်တဖၣ်အလီၢ်ခံဒီးကစၢ်ပာ်လီၤစ့ၢ်ကီး ပှၤလၢအဂၤ 70 ဂၤ ဒီးမၢအလဲၤခံဂၤတပူၤခံဂၤတပူၤလၢအမဲာ်ညါ ဆူကယဲၢ်ခူကယဲၢ်ဝ့ၢ်, ဒီးကယဲၢ်အလီၢ်လၢအကစၢ်ဒၣ်ဝဲကလဲၤန့ၣ်လီၤ. မ်ဒ်န့ၣ်ဒီးစံးဘၣ်အီၤ, ကူၣ်တၢ်အလီၢ်အိၣ်အါမးလီၤ. မ့မ့ၢ်ပှၤမၤတၢ်ဖိန့ၣ်အိၣ်စှၤဂၤလီၤ. မၤသးဒ်န့ၣ်ဒီးဘါထုကဖၣ် ကူၣ်တၢ်အကစၢ်အလီၢ် ကူၣ်တၢ်အလီၢ်အကစၢ်, ဒ်သိးအကမၢလီၤန့ၢ် ပှၤမၤတၢ်ဖိဆူကူၣ်တၢ်အလီၢ်န့ၣ်တက့ၢ်. လဲၤတက့ၢ်. ကွၢ်ကွၢ်, ယမၢလီၤသုလဲၤတၢ် ဒ်သိဖိလၢထွံၣ်မံၤကျါအသိးန့ၣ်လီၤ. စ့ထၢၣ်မ့ၢ်ဂ့ၤ, တၢ်အီၣ်ထၢၣ်မ့ၢ်ဂ့ၤ, ခီၣ်ဖံးမ့ၢ်ဂ့ၤ, သုတစိာ်တဂ့ၤ, ဒီးကတိၤဒိၣ်ပှၤလၢကျဲနီတဂၤတဂ့ၤ. ဖဲဒၣ်သုလဲၤန့ၢ်ဟံၣ်တဖျၢၣ်ဖျၢၣ်ဒီး စံးဆိသုဝဲ, မ်တၢ်ဃူတၢ်ဖိးဘၣ်ဟံၣ်တဖျၢၣ်အံၤတက့ၢ်. အခီပညီန့ၣ် နတၢ်လဲၤန့ၣ်န့ၣ် ကဘၣ်တုၤအိၣ်ဝဲဒၣ်တၢ်လီၢ်တတီၤတီၤဒီးဟံၣ်တဖျၢၣ်ဖျၢၣ်. အဃိသတးန့ၣ် နဟံၣ်မတၤမတၤလဲၣ် ဒ်တတဲဘၣ်, ကမ့ၢ်ဝဲဒၣ်ပှၤယူဒၤဖိအဟံၣ်, ပှၤကလုာ်ဂၤအဟံၣ်, ပှၤစူၢ်က့ၤ ပှၤတခီဘီမုၢ်ဖိအဟံၣ်ဒ်လဲၣ်, နကဘၣ်လဲၤလီၤဒီး နမ့ၢ်လဲၤတုၤဟံၣ်တဖျၢၣ်ဖျၢၣ်န့ၣ်ဒီး အဝဲနဘၣ်ဆၢဂ့ၤဆၢဝါ မ်တၢ်ဃူတၢ်ဖိးအိၣ်လၢဟံၣ်တဖျၢၣ်အံၤအပူၤတက့ၢ်. ဒီးတၢ်ဃူတၢ်ဖိးအဖိခွါမ့ၢ်အိၣ်ဖဲန့ၣ်ဒီး သုတၢ်ဃူတၢ်ဖိးကအိၣ်ဝဲလၢအလိၤလီၤ. မ့တမ့ၢ်ဘၣ်ဒီး ကဟဲဘၣ်ကဒါက့ၤသုလီၤ. အခီပညီန့ၣ် တၢ်ဃူတၢ်ဖိးအဖိခွါစံးယၤန့ၣ်န့ၣ် receptivity လီၤ. တၢ်လီၢ်တနီၤနီၤလၢနလဲၤန့ၣ် အကမ့ၢ်ဝဲဒၣ် resistant, တအဲၣ်ဒိးတူၢ်လိာ်တၢ်သးခုကစီၣ်ဘၣ်. တၢ်သးခုကစီၣ်န့ၣ် အဲၣ်ဒိးသမၢဝဲ ကွၢ်ဝဲတလိၤအသးတလိၤဘၣ်အီၤ, တၢ်လၢတၢ်ဃူတၢ်ဖိးမ့ၢ်အိၣ်ဖဲန့ၣ် receptivity ဟီၣ်ခိၣ်လၢအဂ့ၤ ဒ်သိးပမၤလိလၢအပူၤကွံာ်န့ၣ် ဟီၣ်ခိၣ်လၢအဂ့ၤလၢအဲၣ်ဒိးတူၢ်လိာ်တၢ်အချံ ဒီးအဲၣ်ဒိးဒုးမဲထီၣ် အဃိသတးန့ၣ် တၢ်ဃူတၢ်ဖိးအဖိခွါ မ့ၢ်အိၣ်ဖဲန့ၣ်ဒီး အခီပညီန့ၣ်န့ၣ် မုၣ်ကီၤလံၢ်အဖိခွါ တၢ်ဃူတၢ်ဖိးအဖိခွါ ဟံၣ်တဖျၢၣ်အံၤန့ၣ် တၢ်ကအိၣ်သး, ဒီးတၢ်ဃူတၢ်ဖိးမ့ၢ်အိၣ်ဖဲန့ၣ်ဒီး တၢ်ဃူတၢ်ဖိးန့ၣ် ကဟဲဘၣ်က့ၤသုလီၤ. ဒီးအိၣ်လၢဟံၣ်တဖျၢၣ်ဃီအဝဲန့ၣ် ဒီးအီၣ်တၢ်ဒီးအီတၢ်ဖဲဒၣ်တၢ်လၢပှၤပာ်လီၤဝဲန့ၣ်တက့ၢ်. အဂ့ၢ်ဒ်အံၤ, ပှၤမၤတၢ်ဖိန့ၣ် ဂ့ၤန့ၢ်ဘၣ်အဘူးအလဲလီၤ. တဟံၣ်ဘၣ်တဟံၣ် တဟံၣ်ဘၣ်တဟံၣ် သုတလဲၤတဂ့ၤ. အခီပညီ န focus န့ၣ် ကဘၣ်အိၣ်လၢဟံၣ်တဖျၢၣ်, ဒီးအခီပညီ တၢ်ဃူတၢ်ဖိးကအိၣ် ကတူၢ်လိာ်တၢ်သးခုကစီၣ် ကတူၢ်လိာ်ကစၢ်ယွၤအကလုၢ်ကထါ ကစူၢ်က့ၤနာ်က့ၤပကစၢ်သးဘိယ့ၣ်ၡူးခရံာ်, ဒီးအခီပညီန့ၣ်န့ၣ် တၢ်လၢအလီၢ်အိၣ်လၢနဂီၢ်ဒ်ဒီး တုၤနလဲၤစိာ်တၢ်ဃူတၢ်ဖိးန့ၣ်ဒီး အဝဲ နတၢ်ဃူတၢ်ဖိးန့ၣ် ကဟဲက့ၤကဒါက့ၤဆူနအိၣ်ဒီးနကဘၣ် တၢ်ဃူတၢ်ဖိးခီဖျိဟံၣ်ဖိဃီဖိဝဲန့ၣ်လီၤ. ဒီးပှၤမၤတၢ်ဖိန့ၣ် ဂ့ၤန့ၢ်ဘၣ်အဘူးအလဲလီၤ. တဟံၣ်ဘၣ်တဟံၣ် တဟံၣ်ဘၣ်တဟံၣ် သုတလဲၤတဂ့ၤ. ဒီးဖဲဒၣ်ဝ့ၢ်တဖျၢၣ်ဖျၢၣ်လၢသုလဲၤနုာ်န့ၣ် ပှၤမ့ၢ်တူၢ်လိာ်သုဒီးတၢ်လၢအပာ်လီၤန့ၢ်သုန့ၣ် အီၣ်တက့ၢ်. ဒီးမၤဘျါက့ၤပှၤဘၣ်ဆူးဘၣ်ဆါအိၣ်လၢအပူၤ, ဒီးစံးဘၣ်တဲဘၣ်ပှၤတဖၣ်လၢ ယွၤအဘီအမုၢ်န့ၣ် ဘူးထီၣ်လံ ဒီးသုလံ. အဃိသတးန့ၣ် နမူနဒါန့ၣ် နကဘၣ်မၤဘျါက့ၤ တၢ်ဆူးတၢ်ဆါန့ၣ်လီၤ. တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါ တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ တၢ်လၢအကမၤဆူးမၤဆါဒီးတၢ်ဆူးတၢ်ဆါလၢနီၢ်ခိလၢအအိၣ်သ့ၣ်တဖၣ် နကဘၣ်မၤဆါဒီးထံၣ်ဘၣ်တဲယွၤအဘီအမုၢ် အခီပညီန့ၣ်န့ၣ် တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤ တၢ်ဆီတလဲအဘီအမုၢ်န့ၣ် ဘူးထီၣ်လံ. ဒီးဖဲဒၣ်ဝ့ၢ်တဖျၢၣ်ဖျၢၣ်လၢသုလဲၤနုာ်န့ၣ် ပှၤမ့ၢ်တတူၢ်လိာ်ဘၣ်သုဒီး လဲၤဆူအကျဲပူၤ ဒီးစံးသုဝဲ, သုဝ့ၢ်အဟီၣ်ကမူၤ စဲဘူးလၢပလိၤအံၤ ပတြူာ်ကွံာ်ထီဒါသုလီၤ. အခီပညီန့ၣ် မ့တမ့ၢ် receptivity city အံၤန့ၣ် အဝဲကမ့ၢ်ဝဲဒၣ် resistance city အဃိသတးန့ၣ် အတၢ်အၢတၢ်သီအတၢ်ခံးတၢ်တဘၣ်စိာ်ဆူ ဝ့ၢ်အဂၤတၢ်လီၢ်အဂၤန့ၣ် ပာ်တ့ၢ်ကွံာ်ဖဲန့ၣ်ခဲလၢာ်ခဲဆ့န့ၣ်လီၤ. အဃိသတးန့ၣ် တၢ်တမုာ်သူၣ်မုာ်သးသ့ၣ်တဖၣ်ဘၣ်သ့ၣ်သ့ၣ်ကအိၣ်ဝဲ အခီပညီတၢ်ကီတၢ်ခဲ တၢ်တမုာ်တံာ်တာ်လၢအကမၤကိၢ်မၤဂီၤနၤသ့ၣ်တဖၣ်ကအိၣ်ဝဲ အဃိသတးန့ၣ် ပာ်တ့ၢ်ကွံာ် တၢ်သ့ၣ်တဖၣ်န့ၣ်ခဲလၢာ် တုၤကွံာ်လၢသု ပတြူာ်ကွံာ်ထီဒါသုလီၤ. ဘၣ်ဆၣ်ဒီးသ့ၣ်ညါတၢ်အံၤတက့ၢ်. ယွၤအဘီအမုၢ်န့ၣ် ဟဲဘူးလံ. ယစံးဘၣ်တဲဘၣ်သုလၢမုၢ်နံၤတနံၤန့ၣ် စဒိၣ်ကဘၣ်တၢ်ဘီၣ်န့ၢ် ဝ့ၢ်တက့ၢ်လီၤ. ဝ့ၢ်န့ၣ်တက့ၢ်လီၤ. အဃိသတးန့ၣ် တၢ်ဘီၣ် ယွၤအဘီအမုၢ်အဆၢကတီၢ်ကဟဲဝဲ, ဒီးတၢ်စံၣ်ညီၣ်အဆၢကတီၢ်ကဟဲဝဲ, ဒီးစဒိၣ်ဒီးကမိရၤန့ၣ် အခီပညီန့ၣ်န့ၣ် ကဘၣ်ဘီၣ်ဘၣ်ညီန့ၢ်ဒံးဝ့ၢ်တဖျၢၣ်အံၤတက့ၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ် တပီၢ်တတူၢ်သမၢသု, ပှၤလၢတပီၢ်ယၢ်လီၤက့ၤသး ဒီးပှၤလၢအတတူၢ်လိာ်တၢ်သးခုကစီၣ်ဒီးသမၢသုစ့န့ၣ် လရာ်ပူၤဆီၣ်လီၤလၢမူ, ပှၤစ့န့ၣ်န့ၣ် မ့ၢ်ပှၤသ့ၣ်တဖၣ်လၢအဘၣ်တၢ်ဆီၣ်လီၤဆူလရာ်အပူၤ လၢမူခိၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်အိၣ်သးတၢ်မၤအသးခဲလၢာ်ခဲဆ့န့ၣ် မၤသးဒ်အံၤ ပအိၣ်ဘၣ်လၢမူခိၣ်လီၤ. ပှၤလၢအတသ့ၣ်ညါကစၢ်ယွၤစ့ၢ်ကီးန့ၣ် ကစၢ်ယွၤလုၢ်အီၣ်လုၢ်အီ, ဒီးအခီပညီန့ၣ် တၢ်ကိၢ်တၢ်ခုၣ် တၢ်စူၤတၢ်စိာ် တၢ်အီၣ်တၢ်အီ ထံဧိၤနိဧိၤ ကလံၤသီၣ်ဂီၤ ဟီၣ်ခိၣ် အဝဲအိၣ်လၢ အဝဲသ့ၣ်အိၣ်လၢအလိၤ တၢ်ဝဲခဲလၢာ်ခဲဆ့န့ၣ် မၤသးဒ်သိး ပှၤခဲလၢာ်န့ၣ်အိၣ်ဘၣ်လၢဒၣ်ယွၤအဘျုးအဖှိၣ်ပူၤလီၤ. အဃိသတးန့ၣ်ဒီး ယွၤအဘျုးအဖှိၣ် ယွၤအတၢ်သးခု ယွၤအတၢ်အုၣ်က့ၤခီၣ်က့ၤ ဟဲတုၤန့ၣ် ကဘၣ်တူၢ်လိာ်ဝဲလီၤ. မ့ၢ်တတူၢ်လိာ်ဝဲသမၢဝဲအဃိသတးန့ၣ် မၤသးဒ်သိးဒီးဘၣ်တၢ်ဆီၣ်လီၤဆူလရာ်အပူၤ လၢမူခိၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိခံန့ၣ် တဲဘၣ်ပှၤဘၣ်ထွဲဒီးတၢ်အံၤန့ၣ်လီၤ. ခရါစံၤဧၢ, နဲဒၣ်အံၤနဘၣ်အဖီၣ်လီၤ, ဘ့းသစဲဒၣ် နဲဒၣ်အံၤနဘၣ်အဖီၣ်လီၤ, အဂ့ၢ်ဒ်အံၤ, တၢ်လီၤလး မၤအသးလၢသုပူၤတဖၣ်န့ၣ် မ့ၢ်အမၤအသးလၢစိၣ်ဒီးစံဒိၣ်အပူၤ, ဒီးအဝဲသ့ၣ်ကူသိးထီၣ်ထၢၣ်တၢ်ကံးညာ်, ဒီးဆ့ၣ်နီၤလၢဖၣ်ဆါအကျါ, ဒီးပီၢ်ယၢ်လီၤက့ၤသးဃဲဃဲတ့ၢ်လံလီၤ. ဘၣ်ဆၣ်ဒီး တၢ်စံၣ်ညီၣ်အပူၤန့ၣ် စိၣ်ဒီးစံဒိၣ်ကဘၣ်တၢ်ဘီၣ်န့ၢ်သုတက့ၢ်လီၤ. ဒီးနဲဒၣ်ကပ့ၤရနီၣ် လၢအထီၣ်ဘးလၢမူခိၣ်ဧၢ, နဘၣ်တၢ်ဆီၣ်လီၤပၢၢ်လၢလရာ်ပူၤလီၤ. ပှၤလၢအနၢ်ဟူသုကလုၢ်န့ၣ် ပှၤလၢအနၢ်ဟူသုကလုၢ်န့ၣ် မ့ၢ်အနၢ်ဟူယကလုၢ်, ဒီးပှၤလၢအညိကွံာ်သုန့ၣ် မ့ၢ်အညိကွံာ်ယၤ, ဒီးပှၤလၢအညိကွံာ်ယၤအံၤ မ့ၢ်အညိကွံာ်ပှၤလၢအမၢလီၤယၤတဂၤလီၤ. အဃိသတးန့ၣ်ဒီး ဃၤရစံၣ် တခီဒီးဘ့းသစဲဒၤန့ၣ် အဝဲစန့ၣ်မ့ၢ်တၢ်လီၢ်သ့ၣ်တဖၣ်လၢ အသမၢပကစၢ်ကပ့ၤရနီၣ်, ဃၤရစံၣ် ဘ့းသစဲဒၤ နဘၣ်တၢ်ဖီၣ်လၢဘ့းသစဲဒၤန့ၣ်ဘၣ် နဘၣ်တၢ်ဖီၣ်လီၤ. အဃိသတးန့ၣ်ဒီး တၢ်တဒိကနၣ် တၢ်တတူၢ်လိာ်တၢ်သးခုကစီၣ်န့ၣ် အဝဲမ့ၢ်ဝဲဒၣ်တၢ်ဖှီၣ်တၢ်ယာ် တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီသ့ၣ်တဖၣ် မၤတၢ်လၢပသိးပကျါအဃိသတးဒီး ကစၢ်ယွၤ ကစၢ်သးဘိယ့ၣ်ၡူးခရံာ်စံးဝဲဒၣ် နဘၣ်အဖှီၣ်လီၤ, နဘၣ်အဖှီၣ်လီၤ. နတဖှီၣ်ယာ်လီၤက့ၤနသးဒီး နဘၣ်အဖှီၣ်လီၤ. အဃိသတး စိၣ်ဒီးစံဒိၣ်အညါပူၤန့ၣ်န့ၣ် တၢ်လီၤလးမံမၤအသးအဃိသတး အဝဲသ့ၣ်ကဖှီၣ်ယာ်လီၤက့ၤအသးလီၤ. အဃိသတးန့ၣ် သုဝဲသုပာ်ကိၢ်သုခိၣ်အဃိသတးန့ၣ် သုဘၣ်တၢ်ဆီၣ်လီၤသု လၢမူခိၣ်ဆူလရာ်အပူၤအံၤန့ၣ်လီၤ. ပှၤလၢအညိကွံာ် အခီပညီန့ၣ် ကစၢ်ယွၤအကလုၢ်ကထါန့ၣ် မ့ၢ်အညိကွံာ်ပကစၢ်သးဘိယ့ၣ်ၡူး, ပှၤလၢအညိကွံာ် ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မ့ၢ်အညိကွံာ်ယွၤ လၢအမၢလီၤပကစၢ်ခရံာ်အံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ခရံာ်မံၤ ကီၤလ့ၣ်လီၤတဲာ်ဝဲ လၢပကစၢ်သးဘိယ့ၣ်ၡူးခရံာ်အမံၤန့ၣ် မုၣ်ကီၤလ့ၣ်န့ၣ် ဒ်လီၤဝၢ်ဒ်အသိးန့ၣ် အဝဲလီၤတဲာ်ဝဲလီၤ. အဝဲအံၤန့ၣ်န့ၣ် လီၤတဲာ်ဝဲ မံၤဆဲးမူခိၣ်သးခုန့ၣ် အခီပညီန့ၣ်န့ၣ် လၢပမၤနၢၤမုၣ်ကီၤလ့ၣ်အဃိသတးန့ၣ် တဘၣ်သးခုဒံး. မ့မ့ၢ်တခီန့ၣ်ဒီး ပှၤတနီၤနီၤဟီထီၣ်ကွံာ်တၢ်ဝံတၢ်နါလၢပကစၢ်သးဘိယ့ၣ်ၡူးခရံာ်အမံၤ ဘၣ်ဆၣ်န့ၣ် တမၤကစၢ်ယ့ၣ်ၡူးခရံာ်အတၢ်ဘၣ်အသး အဃိသတးန့ၣ် ဖဲဒၣ်ပှၤလၢအမၤတၢ်လၢအဘၣ်ပာ်လၢမူခိၣ်အသး အဝဲန့ၣ်န့ၣ် အဝဲကစၢ်ယွၤကဆိၣ်ဂ့ၤအီၤနီၢ်နီၢ်လီၤ. အဃိသတးန့ၣ်ဒီး တဘၣ်သးခုလၢမုၣ်ကီၤလ့ၣ်လီၤတဲာ်တဂ့ၤ. မုၣ်ကီၤလ့ၣ်န့ၣ်လီၤတဲာ်ဝံၤန့ၣ် မုၣ်ကီၤလ့ၣ်န့ၣ် ဟဲက့ၤကဒီးသ့လီၤ. သးခုလၢသုမံၤဘၣ်တၢ်ဆဲးလီၤအသးလၢမူခိၣ်အံၤန့ၣ်တက့ၢ်. အဝဲန့ၣ်မ့ၢ်ဝဲဒၣ် တၢ်မၤလိသၢမံၤတမံၤလီၤ. အဝဲမ့ၢ်ဝဲဒၣ်ဖဲအဆၢဖိ အခီပညီန့ၣ်န့ၣ် 17 ပတုၤလၢ 24 အံၤန့ၣ်လီၤ. ဒီးပှၤ 70 ဂၤဟဲက့ၤကဒါက့ၤ, အိၣ်ဒီးအသူၣ်ခုသးခုဒီးစံးဝဲဒၣ်, ကစၢ်ဧၢ, မ့ၢ်နမံၤသတးဒီး တၢ်နါတဖၣ်ဒၣ်လဲာ်အိၣ်လၢပဖီလာ်လီၤ. အဝဲပကစၢ်သးဘိယ့ၣ်ၡူးခရံာ်အမံၤန့ၣ်န့ၣ် ပှၤလၢတစူၢ်က့ၤနာ်က့ၤသ့ၣ်တဖၣ်ဒၣ်လဲာ်န့ၣ် လၢလံာ်မၤတၢ်အဆၢဒိၣ် 19 ညါပူၤန့ၣ် တုၤပကစၢ်သးဘိယ့ၣ်ၡူးခရံာ်အမံၤဒီး ဟီထီၣ်ကွံာ်တၢ်ဝံတၢ်နါ တမ့ၢ်အီၤနာ်ဝဲသ့ၣ်ညါ တုၤစီၤပီလူးအမံၤ ဟီထီၣ်ကွံာ်တၢ်ဝံတၢ်နါ အဃိသတးန့ၣ် ဖဲအံၤစ့ၢ်ကီးန့ၣ် လၢပကစၢ်သးဘိယ့ၣ်ၡူးခရံာ်အမံၤန့ၣ် တၢ်နါတဖၣ်ဒၣ်လဲာ်အိၣ်လၢဖီလာ်လီၤ. ဒီးစံးဘၣ်အီၤ, ဒ်လီဝၢ်ဒ်အသိးန့ၣ် ယထံၣ်မုၣ်ကီၤလ့ၣ်လီၤတဲာ်လၢမူခိၣ်လီၤ. ဒီးကွၢ်ကွၢ်, ယဟ့ၣ်သုစိသုကမီၤ ဒ်သိးသုကယီၢ်လီၤဂုၢ်ဧိၤဒၣ်ဧိၤ ပတ့တၢၢ်ပတ့ချဲး, ဒီးလၢဒုၣ်ဒါအစိကမီၤခဲလၢာ်အဖီခိၣ်လီၤ. ဒီးတၢ်တမၤအၢမၤနးဘၣ်သုနီတမံၤဘၣ်. ဘၣ်ဆၣ်ဒီး မ့ၢ်သးတဖၣ်အိၣ်လၢသုဖီလာ်အဃိ, ဒီးသုသး, သုတသးခုတဂ့ၤ. မ့ၢ်သုမံၤဆဲးလီၤအသးလၢမူခိၣ်အဃိဒီးသးခုတက့ၢ်. အဃိသတးန့ၣ်ဒီး တဘျီတခီၣ်န့ၣ် ဟီၣ်ခိၣ်ချၢန့ၣ် ပမၤနၢၤတၢ်အိၣ်, တၢ်ဟ့ၣ်ပှၤတၢ်စူၢ်တၢ်ပမၤန့ၣ် ဘၣ်ဆၣ်ပတၢ်အိၣ်မူန့ၣ် တလိၤကိးဘျီဒဲး. အဃိသတးန့ၣ် ဒ်သိးပတၢ်အိၣ်မူကလိၤကိးဘျီဒဲး, အဝဲ တုၤပမံၤဘၣ်တၢ်ဆဲးလီၤသးလၢမူခိၣ် အဝဲမ့ၢ်တၢ်လၢအရ့ဒိၣ်လီၤ. အဆၢဖိ 21 ဆူညါစံး, ဒီးယ့ၣ်ၡူးအသူၣ်ဖှံသးညီတစုဃီဖဲန့ၣ်, ဒီးစံးဝဲဒၣ်, မူခိၣ်ဒီးဟီၣ်ခိၣ်ကစၢ်ပၢ်ဧၢ, ယစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, တၢ်တဖၣ်အံၤ နပာ်ခူသူၣ်လၢပှၤကူၣ်တၢ်သ့ ဒီးပှၤအသူၣ်ဆးအသးဆးတဖၣ်အမဲာ်ညါ, ဒီးနမၤဖျါထီၣ်လၢဖိသၣ်အမဲာ်ညါလီၤ. အဃိသတးန့ၣ် ပှၤလၢအနၢ်ပၢၢ်တၢ်သ့ၣ်တဖၣ်အံၤန့ၣ် အခီပညီမ့ၢ်ပှၤလၢအနာ်တၢ်ယိယိဖိဒ်ဖိသၣ် လၢအနာ်တၢ်ဒီးအတူၢ်လိာ်တၢ်လီၤ. အ reasoning န့ၣ်န့ၣ် တအိၣ်ဘၣ်, အခီပညီတအိၣ်အါအါဘၣ်, အိၣ်ဒၣ်သ့ၣ်ညါတၢ်, နာ်တၢ်, ဒီးပိာ်ထွဲတၢ်အခံလီၤ. မ့ၢ်ပှၤကူၣ်ဘၣ်ကူၣ်သ့ယဲန့ၣ် အဝဲသ့ၣ်အိၣ်ဒီးအ reasons, အိၣ်ဒီးအခီပညီန့ၣ် excuses ရှဲန့ၣ် အဃိသတးန့ၣ်ဒီး တၢ်တနီၤနီၤရှဲ တတုၤဃီၤဆူ တၢ်နာ်အပတီၢ်အံၤဘၣ်န့ၣ်လီၤ. အဃိသတးန့ၣ်ဒီး နပာ်ခူသူၣ် ဒီးလၢပှၤအသူၣ်ဆးသးဆးတဖၣ်အမဲာ်ညါ, ပှၤကူၣ်တၢ်သ့တဖၣ်အမဲာ်ညါ, နမၤဖျါထီၣ်လၢ ဖိသၣ်အမဲာ်ညါလီၤ. နမၤဖျါထီၣ်လၢပှၤလၢအနာ်တၢ် ယိယိဖိလၢကစၢ်ယွၤအစိကမီၤပူၤ. မ့ၢ်လံပၢ်ဧၢ, မ့ၢ်ဘၣ်နသးဒ်န့ၣ်လီၤ. ဒီးဃၣ်ဃီၤအသးဆူအပျဲၢ်အဘီၣ်ဒီးစံးဝဲဒၣ်, ယပၢ်န့ၣ် ဟ့ၣ်လီၤလံယၤလၢတၢ်ခဲလၢာ်လံ. အဝဲန့ၣ် ပကစၢ်သးဘိယ့ၣ်ၡူးခရံာ် လၢလံာ်မၤတၢ်အဆၢဒိၣ်အခီပညီန့ၣ် 20 ညါ ပကစၢ် တၢ်ဟ့ၣ်လီၤလံယၤလၢတၢ်စိတၢ်ကမီၤလၢမူခိၣ်ဒီးဟီၣ်ခိၣ်ခဲလၢာ်လီၤ. ခဲလၢာ်လံ. ဒီးမ့တမ့ၢ်ဘၣ်ပၢ်န့ၣ်ဒီး ပှၤတသ့ၣ်ညါဘၣ်ဖိခွါနီတဂၤဘၣ်. ဒီးမ့တမ့ၢ်ဘၣ်ဖိခွါဒီးပှၤလၢ ဖိခွါဘၣ်အသးလၢအကလီၣ်ဖျါပၢ်လၢအီၤတဖၣ်န့ၣ်ဒီး ပှၤတသ့ၣ်ညါဘၣ်ပၢ်နီတဂၤဘၣ်. အဃိသတးန့ၣ် ကစၢ်ယွၤ ကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ် တလီၣ်ဖျါထီၣ်အသးလၢပှၤကိးဂၤဒဲးဘၣ်. မ့မ့ၢ်ပှၤလၢပၢ်ဘၣ်အသးန့ၣ် အခီပညီန့ၣ်န့ၣ် အဝဲသ့ၣ်လီၣ်ဖျါထီၣ်အသးအံၤန့ၣ်လီၤ. ဒီးဃၣ်ဃီၤအသးဆူအပျဲၢ်အအိၣ်ဒီးစံးဘၣ်အီၤ, ကစုဒုၣ်, မဲာ်လၢထံၣ်တၢ်လၢသုထံၣ်ဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဆၢကတီၢ်လၢပထံၣ်ဘၣ်ယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်မၤလီၤလးဝဲန့ၣ် ဘၣ်ဆိၣ်ဂ့ၤဝဲလီၤ. အဆၢကတီၢ်လၢနနာ်တၢ်, အဆၢကတီၢ်လၢနသန့ၤနသးလၢကစၢ်ယွၤန့ၣ် အဝဲန့ၣ်နမဲာ်ထံၣ်တၢ်, နနၢ်နၢ်ဟူတၢ်, ဒီးအဆၢကတီၢ်လၢနမဲာ်တထံၣ်ယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ နသးတစူၢ်က့ၤနာ်က့ၤတၢ် အဝဲနတဘၣ်ဆိၣ်ဂ့ၤ. အဃိသတးန့ၣ် ပှၤလၢအဘၣ်ဆိၣ်ဂ့ၤန့ၣ်န့ၣ် မ့ၢ်ပှၤလၢအမဲာ်ထံၣ်တၢ်လၢသုန့ၣ် သုထံၣ်ဘၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, ယစံးဘၣ်သု, ဝံဒီးစီၤပၤအါဂၤ တၢ်မိၣ်ထံၣ်ဘၣ်အသး လၢတၢ်လၢသုထံၣ်န့ၣ်ဒီး တထံၣ်ဘၣ်ဝဲဘၣ်, ဒီးတၢ်မိၣ်နၢ်ဟူဘၣ်အသး လၢတၢ်လၢသုနၢ်ဟူန့ၣ်ဒီး တနၢ်ဟူဘၣ်ဝဲဘၣ်. အခီပညီဝဲစ့ၢ်ကီးန့ၣ် ပတချုးန့ၢ်တၢ်ဆၢကတီၢ်, ဘၣ်ဆၣ်က့အခဲအံၤန့ၣ် ပနၢ်ဟူ, ဒီးပထံၣ်ဘၣ်လၢပသးဒၣ်ဝဲအမဲာ်, ပသးဒၣ်ဝဲအတၢ်နာ်, အဃိသတးန့ၣ် ပမ့ၢ်ပှၤလၢအဘၣ်ဆိၣ်ဂ့ၤ ဒ်အပျဲၢ်အဘီၣ်သ့ၣ်တဖၣ်လၢအထံၣ်ဘၣ်တၢ်လီၤ. ဝံတဖၣ်ဒီးစီၤပၤတဖၣ်အဲၣ်ဒိးထံၣ်ဝဲဒီး တထံၣ်ဘၣ်ဝဲဘၣ်. တၢ်တဖၣ်အံၤမၤအသး ဒီးအဆၢဖိ 25 န့ၣ်, ဒီးကွၢ်ကွၢ်, အဝဲပတုၤလၢအဆၢဖိ 24 ဖဲန့ၣ်, အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. အဝဲန့ၣ်မုၣ်ကီၤလံၢ်လီၤတဲာ်လၢမူခိၣ်, ဒ်လီဝၢ်ဒ်အသိးန့ၣ် ထံၣ်မုၣ်ကီၤလံၢ်လီၤတဲာ်လၢမူခိၣ်လီၤ. အဝဲအံၤန့ၣ်န့ၣ်မ့ၢ်တၢ်မၤလိသၢတီၤတတီၤလီၤ. တၢ်မၤလိလွံၢ်တီၤတတီၤန့ၣ်န့ၣ် ပှၤလုၢ်တၢ်အဒိၣ် ပှၤလ့ၤဝံ ဒီးပှၤၡၤမရံဖိန့ၣ်လီၤ. အဃိသတးပမၤထါဒီးပစံးလၢဒိၣ်ဝံရံ သၢဂၤလဲၤတၢ်, အခီပညီန့ၣ်န့ၣ် ပှၤလုၢ်တၢ်အဒိၣ်တဂၤလဲၤတၢ်, ဒီးပှၤလဲၤတၢ်တဂၤန့ၣ်န့ၣ် အခီပညီန့ၣ်န့ၣ် တမျၢ်ဒိအီၤတီၢ်အီၤ, ဒီးပှၤလုၢ်တၢ်အဒိၣ်န့ၣ် လဲၤဝဲဒီးထံၣ်ဝဲဒီးတမၤစၢၤဘၣ်. ပှၤလ့ၤဝံဖိတဂၤန့ၣ် လဲၤဒီးထံၣ်ဝဲဒီးလဲၤလၢကျဲအဂၤတဘိလီၤ. ပှၤၡၤမရံဖိတဂၤ ထံၣ်ဒီးလဲၤမၤစၢၤဝဲလီၤ. အဃိသတးန့ၣ်ဒီး ပမၤထါဒီးပစံးလၢဒိၣ်ဝံရံ သၢဂၤလဲၤတၢ်, အဝဲန့ၣ် လံာ်မၤကူးအဆၢဒိၣ် 10 လီၤ. ဒိၣ်ဝံရံ သၢဂၤလဲၤတၢ်, မရံမ့ၢ်ပှၤအဲၣ်ကစၢ်, ပကစၢ်သးဘိယ့ၣ်ၡူးခရံာ်စံးဝဲဒၣ် ကတိၤတၢ်ဒီးစံးဝဲ အဲၣ်ယွၤနကစၢ်လၢာ်နသူၣ်ကွံာ်သးလဲ နသးဒီဖျၢၣ်ညါ နတၢ်ကူၣ်တၢ်ဆး အဆၢဖိ 27 တုၤအလၢာ်ဒီးနဂံၢ်နဘါခဲလၢာ်တက့ၢ်. ဒီးအဲၣ်ပှၤလၢနဃၢၤ, အဃိသတးန့ၣ် ပှၤလၢအအဲၣ်ပှၤလၢအဃၢၤန့ၣ် အဝဲန့ၣ်န့ၣ် ၡၤမရံလၢအဂ့ၤတဂၤလီၤ. အဃိသတးပမၤထါဒီးပစံးလၢ မရံမ့ၢ်ပှၤအဲၣ်ကစၢ်, အဲၣ်ကစၢ် တိၢ်န့ၢ်ကစၢ်ယွၤအကလုၢ်ကထါ လၢအသူၣ်ဒီဖျၢၣ်အသးဒီဖျၢၣ်ညါ အဲၣ်ကစၢ်ယွၤအတၢ်ကူၣ်တၢ်ဆးဂံၢ်ဘါ တုၤအလၢာ် ဒီးအဲၣ်ပှၤလၢအဃၢၤ ဒ်အဲၣ်လီၤအသးအသိးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 25 ပတုၤလၢ 37 န့ၣ်လီၤ. ဒီးကွၢ်ကွၢ်, မတၤတဂၤ ပှၤသ့လံာ်တၢ်သိၣ်တၢ်သီတဂၤ ဂဲၤဆၢထၢၣ်ဒီးလ့ပစီအီၤဒီးစံးဝဲဒၣ်, သရၣ်ဧၢ, ဒ်သိးယကန့ၢ်ဘၣ်သါတၢ်မူအထူအယိာ်ဒီး ယဘၣ်မၤမနုၤတမံၤလဲၣ်. ဒီးအဝဲဒၣ်စံးဘၣ်အီၤ, လၢလံာ်တၢ်သိၣ်တၢ်သီအပူၤန့ၣ် တၢ်ကွဲးအသးဒ်လဲၣ်, နဖးဒ်လဲၣ်. ဒီးကတိၤဆၢတၢ်ဒီးစံးဝဲဒၣ်, အဲၣ်ယွၤနကစၢ် လၢနသူၣ်ကံၢ်သးလဲဒီးနသးဒီဖျၢၣ်ညါ နတၢ်ကူၣ်တၢ်ဆးတုၤအလၢာ်ဒီးနဂံၢ်နဘါခဲလၢာ်တက့ၢ်. ဒီးအဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. ဒီးစံးဘၣ်အီၤ, နကတိၤတၢ်ကစီဒီလီၤ. မၤတၢ်န့ၣ် ဒီးနကမူလီၤ. ဘၣ်ဆၣ်ဒီးတၢ်မိၣ်ပာ်တီပာ်လိၤအသးဒီးစံးဘၣ်ယ့ၣ်ၡူး, ပှၤလၢယဃၢၤန့ၣ် မ့ၢ်မတၤတဂၤလဲၣ်. ဒီးယ့ၣ်ၡူးကတိၤဆၢအီၤဒီးစံးဝဲဒၣ်, မတၤတဂၤလဲၤလီၤလၢယရူၤၡလ့ၣ် ဆူယရံၣ်ဃိ, ဒီးလဲၤဘၣ်လၢတမျိးတမျၢ်အကျါ, ဒီးအဝဲသ့ၣ်ဘ့ၣ်လီၤကွံာ်အကူအသိးဒီးတီၢ်အီၤတုၤအကသံတ့ၢ်ဒီး လဲၤသဒၣ်အီၤလီၤ. ဒီးပှၤလုၢ်တၢ်အဒိၣ်တဂၤ လဲၤတၢ်လၢကျဲန့ၣ်ဒီးတုၤထံၣ်အီၤဒီး လဲၤဝဲလၢကျဲအဂၤဘၣ်ခီလီၤ. ဒ်န့ၣ်အသိး ပှၤလံၤဝံဖိတဂၤတုၤဖဲန့ၣ် ဒီးထံၣ်ဝဲဝံၤဒီးလဲၤပူၤကွံာ်အီၤ လၢကျဲအဝၤဘၣ်ခီစ့ၢ်ကီးလီၤ. မ့မ့ၢ်ပှၤၡၤမရံဖိတဂၤ လဲၤတၢ်ဒီးတုၤဝဲလၢအအိၣ်ဒီးထံၣ်အီၤဒီးသးကညီၤအီၤလီၤ. ဒီးလူလီၤသိ ဒီးစပံးထံလၢအပူၤလီၤ. ဒီးဘိၣ်ဘံဝဲ, ဒီးဒုးဒိးအီၤလၢအဆၣ်ဖိကီၢ်ဖိဒၣ်ဝဲတဒု, ဒီးဆှၢအီၤဆူတမှံၤအဘျီၣ်တဖျၢၣ်, ဒီးအံးကွံာ်ကွၢ်ကွံာ်အီၤလီၤ. ဒီးမုၢ်ဆ့ၣ်ထီၣ်တနံၤ တနံၤဖဲအဟးထီၣ်န့ၣ် ဟံးန့ၢ်စ့တနံၤခံဘ့ၣ်, ဒီးဟ့ၣ်လီၤပှၤဘျီၣ်ခိၣ်ဒီးစံးဘၣ်အီၤ, အံးက့ၤကွၢ်က့ၤအီၤတက့ၢ်. ဒီးဖဲဒၣ်နလၢာ်အါန့ၢ်အန့ၣ်အံၤတက့ၢ်န့ၣ်, တုၤယဟဲက့ၤဒီး ယကဟ့ၣ်က့ၤနၤလီၤ. မၤသးဒ်န့ၣ် နဆိကမိၣ်ဒ်လဲၣ်. လၢပှၤသၢဂၤအကျါန့ၣ် မ့ၢ်အကဲလၢပှၤလီၤဘၣ်လၢတမျၢ်အကျါတဂၤ အပှၤလၢအဃၢၤဖဲလဲၣ်တဂၤလဲၣ်. ဒီးစံးဝဲဒၣ်, မ့ၢ်ပှၤလၢအသးကညီၤအီၤတဂၤလီၤ. ဒီးယ့ၣ်ၡူးစံးဘၣ်အီၤ, လဲၤမၤန့ၢ်ဒ်န့ၣ်အသိးတက့ၢ်. အခီပညီန့ၣ် ပကစၢ်သးဘိယ့ၣ်ၡူးခရံာ် အဝဲကတိၤဒိတၢ်ဘၣ်ဃးဒီး ၡၤမရံဖိလၢအဂ့ၤတဂၤ, ဒီးတဘျီတခီၣ်န့ၣ် ပတဲလၢပသုတလီၤဂာ်, ဒီးအခီပညီန့ၣ်န့ၣ် ပအိၣ်ဒီးတၢ်ခွဲးတၢ်ယာ် လၢပကမၤဂ့ၤမၤစၢၤပှၤ, ဒီးပှၤလံၤဝံဖိမ့ၢ်ပှၤလုၢ်တၢ်အဒိၣ်မ့ၢ် အဝဲသ့ၣ်တဖၣ်န့ၣ် ခဝံစၢၣ်တၢ်တိာ်ထူတနံၤညါအံၤန့ၣ် အဝဲမ့ၢ်ဝဲဒၣ် ပဘၣ်ဟံးန့ၢ်မူဒါဒီးဂဲၤလိာ်အါထီၣ်, ဒီးအခီပညီန့ၣ်န့ၣ် ပှၤလံၤဝံဖိဒီးပှၤလုၢ်တၢ်အဒိၣ်ဝဲန့ၣ်န့ၣ် တၢ်ခွဲးတၢ်ယာ်ဒီးမူဒါဝဲန့ၣ် အဝဲသ့ၣ်တစံးန့ၢ်ဘၣ်. ၡၤမရံဖိတဂၤန့ၣ် အဝဲဒၣ်စံးန့ၢ်ဝဲဒီး ပကစၢ်သးဘိယ့ၣ်ၡူးခရံာ်ကတိၤဒိတၢ်လၢအဝဲအဂ့ၢ် လၢအဝဲဟ့ၣ်ထီၣ်ဒိဂ့ၤတဲာ်ဘၣ်လၢအဂ့ၢ်န့ၣ်လီၤ. တၢ်ကီတၢ်ခဲလၢပဂီၢ်တမံၤ လၢအဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်တမျၢ်တဖုလီၤ. တမျၢ်တဖုန့ၣ် ဂုာ်တၢ် ဒီးဒိပှၤတီၢ်ဝးဝံၤဒီး ဃ့ၢ်ဆူလဲၣ်မတၤမးတလုၢ်အီၤ, လၢကစၢၢ်ခံကလိလိဒီး ပဒိၣ်ပှၢ်လၢအကလုၢ်အီၤတအိၣ်အီၤ, အဃိသတးန့ၣ် ပှၤတဖုအံၤန့ၣ် ကဆဲးမၤအၢတၢ်ဒံး. မုၢ်မဆါတနံၤညါန့ၣ် ပအိၣ်ဘၣ်လၢတၢ်အိၣ်အသးဒ်န့ၣ်သ့ၣ်တဖၣ်အဖီခိၣ်အဃိသတးန့ၣ်ဒီး တၢ်လၢတၢ်စံၣ်ညီၣ်န့ၣ် ဟဲဒၣ်လၢကစၢ်ယွၤလီၤ. အဃိသတးန့ၣ်န့ၣ်ဒီး ပှၤလၢအလဲၤတၢ်လၢကျဲတတီတလိၤအပူၤန့ၣ် ကဒံကွံာ် ဒ်ဖ့လၢကလံၤကျါအသိးအံၤန့ၣ်လီၤ. နကွၢ်က့ၤအီၤအလီၢ်တအိၣ်လၢၤဘၣ်အံၤန့ၣ်လီၤ. အဃိသတးဒီး ပဘၣ်နၢ်ပၢၢ်လၢအခီပညီတၢ်အၢတၢ်သီသ့ၣ်တဖၣ်န့ၣ် ကဒံကွံာ် ကဟးဂီၤကွံာ်ခဲလၢာ်ခဲဆ့ဒီး ဝဲအံၤန့ၣ်အိၣ်ဒၣ်ပမူပဒါ လၢပကမၤဂ့ၤပှၤ ပကဒိကနၣ်ကစၢ်ယွၤ ပကအဲၣ်ကစၢ်ယွၤကလုၢ်ကထါဒီးတနံၤညါအံၤ ခွ့စၢၣ် အတၢ်ပာ်ဖျါသ့ၣ်တဖၣ်န့ၣ်လီၤ. ခဲအံၤ ပမၤခွ့စၢၣ်တၢ်အိၣ်ဖှိၣ်လၢ Zoom Cloud Meeting န့ၣ်ဒီးဝံၤ ဒီးအခီပညီန့ၣ် ကီၢ်တဖၣ်ပာ်ဖျါထီၣ်တၢ်ကီတၢ်ခဲ တၢ်တံာ်မုၢ်တံာ်တာ်သ့ၣ်တဖၣ်ဒီး ခွ့စၢၣ်ဖိလံၤသ့ၣ်တဖၣ် မၤစၢၤလိာ်သကိးသး ခုကယာ်လိာ်သကိးသး အံးထွဲကွၢ်ထွဲတူၢ်လိာ်လိာ်သကိးသး ဒီးအဝဲန့ၣ်ပမ့ၢ်ၡၤမရံဖိ ခွ့စၢၣ်အၡၤမရံဖိသ့ၣ်တဖၣ် လၢအမၤဂ့ၤမၤစၢၤတၢ် လၢအကတီၢ်ဒီးနၣ်ရံၣ်အံၤလီၤ. အဃိသတးန့ၣ်ဒီး ပကမၤသကိးဒံးဆူမဲာ်ညါ ဒီးတုၤတၢ်အၢတၢ်သီသ့ၣ်တဖၣ်န့ၣ် လၢာ်ကွံာ်ဝဲခဲလၢာ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်မၤလိလွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤ ဒီးအကတၢၢ်တမံၤအံၤန့ၣ်မ့ၢ်ဝဲဒၣ် တူၢ်လိာ်ခရံာ် ရံသးဂီၤ, နီၢ်မၤရံဒီးနီၢ်မၤသးအဂီၢ်, အဝဲသ့ၣ်တဖၣ်တူၢ်လိာ်ပကစၢ်သးဘိယ့ၣ်ၡူးခရံာ်လၢအဟံၣ်အဃီဒီး ဒုးအီၣ်ဒုးအီ, မၤဒုးအီၣ်ဒုးအီဝဲဒၣ်န့ၣ်, တူၢ်လိာ်ခရံာ်ရံသးဂီၤ, ဒိကနၣ်ခရံာ်တၢ်နီၢ်နီၢ်အံၤန့ၣ်လီၤ. အခီပညီ နီၢ်မၤရံဒီးနီၢ်မၤသးခံဂၤန့ၣ် အဝဲသ့ၣ်တူၢ်လိာ်ပကစၢ်သးဘိယ့ၣ်ၡူးခရံာ်ဒီး တၢ်လၢပကစၢ်သးဘိယ့ၣ်ၡူးခရံာ်တဲဝဲ တၢ်နီၢ်နီၢ် လၢနကတူၢ်လိာ် ပကစၢ်သးဘိယ့ၣ်ၡူးခရံာ်န့ၣ်မ့ၢ်ဒၣ် နကဒိကနၣ်တၢ်လၢပကစၢ်သးဘိယ့ၣ်ၡူးခရံာ်တဲအီၤ တိၢ်န့ၢ်ဝဲ မၤထွဲဝဲ အိၣ်မူဝဲန့ၣ်တၢ်နီၢ်နီၢ်, အခီပညီ နကတူၢ်လိာ်အီၤလၢတၢ်အီၣ်တၢ်အီ ဒီးတၢ်လၢအလိၣ်သ့ၣ်တဖၣ်ဒ်ဒီးအဝဲလိၣ်, ဘၣ်ဆၣ်က့တၢ်ဝဲတမ့ၢ်တၢ်နီၢ်နီၢ် ဒီးတဘၣ်ကဲထီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤလၢပဂီၢ်အံၤဘၣ်န့ၣ်လီၤ. အဃိသတးန့ၣ်ဒီး ခရံာ်တဖျၢၣ်ဆၢကတီၢ် တဘျီတခီၣ်န့ၣ် ပလၢာ်ဆၢလၢာ်ကတီၢ်လၢ တၢ်ပီးတၢ်လီသ့ၣ်တဖၣ် တၢ်အီၣ်တၢ်အီသ့ၣ်တဖၣ် တၢ်ရ့လိာ်တၢ်ရဲၣ်တၢ်ကျဲၤသ့ၣ်တဖၣ် ဒီးပကစၢ်သးဘိယ့ၣ်ၡူးခရံာ်အကလုၢ်ကထါ လၢပကတူၢ်လိာ်အီၤ ပကဒိကနၣ်အီၤန့ၣ် ပမၤတၢ် အချိန်ပိုင်းဖိလီၤ. အခီပညီန့ၣ်န့ၣ် တၢ်ဘါအကတီၢ်ဒီး မီကိၣ်ဖိဒီး ဝံၤလီၤ. အဃိသတးန့ၣ် ဒီးပသးပ့ၤနီၣ်စ့ၢ်ကီးလီၤ. တဘျီတခီၣ်န့ၣ် လဲၤအသးဒ်န့ၣ် အဃိသတးန့ၣ် မ့ၢ်ဒၣ် တၢ်ကွဲးတတီၤအံၤန့ၣ်န့ၣ် ပာ်ဖျါဒၣ်လၢတၢ်တူၢ်လိာ်ခရံာ်နီၢ်နီၢ်န့ၣ် မ့ၢ်ဒၣ်တၢ်ဒိကနၣ် ပကစၢ်သးဘိယ့ၣ်ၡူးခရံာ် အတၢ်သိၣ်တၢ်သီဒီးမူထွဲမၤထွဲဝဲဒၣ်အံၤန့ၣ်လီၤ. အဆၢဖိ 38 ပတုၤလၢ 40 လီၤ. တၢ်မၤအသးဖဲအလဲၤတၢ်အဖၢမုၢ်ဒီး အဝဲဒၣ်လဲၤဆူသဝီတဖျၢၣ်အပူၤဒီးပိာ်မုၣ် အမံၤနီၢ်မၤသးတဂၤ တူၢ်လိာ်အီၤလၢအဟံၣ်ပူၤလီၤ. ဒီးပိာ်မုၣ်န့ၣ် အဒီပုၢ်ဝဲၢ်မုၣ် ကိးဝဲလၢနီၢ်မၤရံအိၣ်ဝဲတဂၤလီၤ. အဝဲဒၣ်ဆ့ၣ်နီၤလၢကစၢ်အခီၣ်ထံး ဒိကနၣ်အကလုၢ်လီၤ. မ့မ့ၢ်နီၢ်မၤသးန့ၣ် လၢတၢ်မၤအါအဃိဒီး အသးကိၢ်ထီၣ်, ဒီးလဲၤဆူအအိၣ်ဒီးစံးဝဲဒၣ်, ကစၢ်ဧၢ, ယမၤတၢ်တဂၤဃီဒီးယဒီပုၢ်ဝဲၢ်မုၣ်အိၣ်ဒၣ်အတၢ်န့ၣ် နတပာ်ဘၣ်လၢတၢ်နီတမံၤဘၣ်. မၤသးဒ်န့ၣ်ဒီး ဒ်သိးအကမၤစၢၤယၤဒီးစံးဘၣ်အီၤတက့ၢ်. ဒီးယ့ၣ်ၡူးတိၢ်ဆၢတၢ်ဒီးစံးဝဲဒၣ်, နီၢ်မၤသးဧၢ, နီၢ်မၤသးဧၢ, နဲဒၣ်အံၤ နဘၣ်ယိၣ်တၢ်လၢနသးကိၢ်တၢ် လၢတၢ်အါမံၤအဃိလီၤ. ဘၣ်ဆၣ်ဒီးတၢ်လၢပှၤကြၢးန့ၢ်ဘၣ်ဝဲန့ၣ် အိၣ်ဝဲတမံၤလီၤ. နီၢ်မၤရံဃုထၢလံတၢ်အဂ့ၤတမံၤန့ၣ် လၢပှၤတဟံးထီၣ်ကွံာ်ဘၣ်လၢအီၤနီတဂၤဘၣ်. အဃိသတးန့ၣ် တၢ်တူၢ်လိာ်ပကစၢ်သးဘိယ့ၣ်ၡူးခရံာ်နီၢ်နီၢ်န့ၣ်န့ၣ် တမ့ၢ်တၢ်ကိၢ်တၢ်ဂီၤ တၢ်ကီတၢ်ခဲလၢတၢ်အီၣ်တၢ်အီ အခီပညီန့ၣ်န့ၣ် တၢ်လၢနီၢ်ခိအတၢ်လိၣ်တဖၣ်ဘၣ်. မ့ၢ်ဒၣ် အခီပညီန့ၣ် တၢ်ကတူၢ်လိာ်ပကစၢ်သးဘိယ့ၣ်ၡူးခရံာ်, တၢ်ကဒိကနၣ်အီၤ, ဒီးတၢ်လၢတၢ်စံးဘၣ်နၤသ့ၣ်တဖၣ်န့ၣ် နကပာ်သူၣ်ပာ်သးဒီးပှၤသုတဟံးထီၣ်ကွံာ်လၢနအိၣ်တဂ့ၤန့ၣ် အဝဲမ့ၢ်တၢ်လၢ တၢ်စူၢ်တၢ်နာ်သ့ၣ်တဖၣ် တၢ်အဲၣ်တၢ်ကွံတၢ်ဃူတၢ်ဖိး လၢနကဒိးန့ၢ်ဘၣ်လၢ ပကစၢ်သးဘိယ့ၣ်ၡူးခရံာ်အတၢ်ကတိၤသ့ၣ်တဖၣ်အံၤ မ့ၢ်တၢ်လၢအရ့ဒိၣ်န့ၢ် တၢ်လၢဘၣ်ဃးဒီးနီၢ်ခိအတၢ်ကိၢ်တၢ်ဂီၤသ့ၣ်တဖၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အါတက့ၢ်တၢ်စံၣ်တဲၤတဲလီၤအပူၤ ပနၢ်ဟူဘၣ် ၡၤမရံဖိလၢအဂ့ၤတဂၤ, ဒီးပစံးဘျုးက့ၤနၤလီၤ. အကတီၢ်နၣ်ရံၣ်ခဲအံၤန့ၣ် တမျိးတမျာ်သ့ၣ်တဖၣ်န့ၣ် ထူၣ်ဖျဲးဝဲ, ဒီးကမၤအၢတၢ်ဆူညါသ့ၣ်တဖၣ်အိၣ်ဝဲဘၣ်ဆၣ်က့ ကစၢ်ယွၤဧၢ, ၡၤမရံအဒိအတဲာ်လၢအဂ့ၤန့ၣ် ပပိာ်ထွဲလီၤ. ပခဝ့ၡၢၣ်ဖိလံၤသ့ၣ်တဖၣ် ပမၤစၢၤလိာ်သကိးပသး လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်အပူၤဒီး မ့ၢ်တၢ်သးခုသးမုာ်လၢပဝဲခဲလၢာ်အဂီၢ်အသိးန့ၣ်ဒီး မုၣ်ကီၤလံၢ် တမျာ်တဖုစ့ၢ်ကီးန့ၣ်ဒီး ကဒံကွံာ်ဒံဖျိးဒီးအကျဲကကတၢၢ်ကွံာ်ဝဲ လၢဆိချ့ကသ့ဒၣ်ဝဲန့ၣ် မၤစၢၤက့ၤပှၤ, ဒီးပကဒိကနၣ်ကစၢ်အကလုၢ် ဒီးပကနၢ်ဟူဘၣ် ကစၢ်အတၢ်ကတိၤလၢပှၤတဟံးထီၣ်ဘၣ်တၢ်အကလုၢ်အံၤလၢပပူၤဘၣ်, ဒီးပကထံၣ်ဘၣ်မုၣ်ကီၤလံၢ်လီၤတဲာ်, ဒီးပကသူၣ်ခုသးခုဒီးပမံၤကအိၣ်ကွဲးအသးကသ့န့ၣ် လံာ်စီဆှံတတီၤအံၤသိၣ်လိပှၤ ဆိၣ်ဂ့ၤက့ၤပဝဲခဲလၢာ်, ဒီးဆိၣ်ဂ့ၤက့ၤခဝ့ၡၢၣ်ဖိလံၤ ကီၢ်ဖိလံၤ နံၣ်သီလါသီ ပကလဲၤတၢ်လၢသူၣ်သီသးသီ တၢ်နာ်အသီ တၢ်ထံၣ်တၢ်နၢ်ဟူအသီ ဒီးပကအိၣ်မူတၢ်ဘၣ်ကစၢ်ယွၤအသးကထီၣ်ဘး, ဒီးတၢ်အၢတၢ်သီတၢ်ခံးတၢ်နၤသ့ၣ်တဖၣ် လီၤပှီၢ်ကွံာ်လၢပကစၢ်သးဘိယ့ၣ်ၡူးခရံာ်အမံၤစီဆှံ အစိကမီၤအဃိဒၣ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု